နံၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, ဒီးအဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီလၢယိၤကျိာ် တဲဝဲ สุดช้ำ หนุ่มอินเดียซื้อบริการสาว ไม่ทันได้ปฏิบัติภารกิจ ถูกรูดทรัพย์เกลี้ยงเกือบ 20,000 บาท အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢကီၤလၤသူခွါတဂၤ လဲၤပှ့ၤဝဲဒၣ်ယိၤမုၣ်တဂၤ, ဒီးတဲဝဲဒၣ်လၢတစးထီၣ်ဘၣ်တၢ်ရဲၣ်တၢ်ကျဲၤနီတမံၤဒံးဒီး ယိၤမုၣ်တဂၤစံၣ်ကၠီၤကွံာ်အကျိၣ်အစ့သ့ၣ်တဖၣ် လၢာ်ကၠီကလးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 6 2025 ဖဲဂီၤခီ 8 နၣ်ရံၣ် 58 ပနံးန့ၣ်လီၤ. ပှၤတၢ်လၢယိၤမုၣ်အံၤတဲနၤ မၤထီၣ်သကဲးပဝးတခါအံၤ ယကနၣ်တသ့ဘၣ်. နဒိးလီၤမ့ၢ်တမုာ်ဘၣ်ဒီး ဟးဆါလီၤ နသးကါန့ၣ်တဂ့ၤ, ဟးဂီၤမံၤဟးဂီၤသၣ်ကလီၤလီၤလီၤ. တၢ်လၢတၢ်ဂ့ၢ်တၢ်ကျိၤကမ့ၢ်တၢ်မၤတဘၣ်ဘၣ်, တၢ်လၢတၢ်မုာ်ဖံးမုာ်ညၣ်မ့ၢ်တၢ်ကီၤလၤတလၢအပှၤကညီအတရူးအဒီးပှၤဘၣ်သး ပုၢ်တၢ်ကိးဂၤဒဲးလီၤ. ဒီးတခါဒီးက့ၤမ့ၢ်တဲလိၤလိၤ တၢ်ယိၤမုၣ်ဒီးတၢ်အမံၤထီၣ်သၣ်ထီၣ်လၢတၢ်ဆါလီၤအီၣ်သးက့ၤ, အဃိသတးဒီးန့ၣ်ဒီး ကလုာ်ဂၤမ့ၢ်ဟဲဟးလၢယိၤကီၢ်န့ၣ် ပှၤလၢအမုာ်ဒီးတၢ်ဂ့ၢ်ကန့ၣ်သ့ၣ်တဖၣ်န့ၣ်ဒီး အါတက့ၢ်လၢ နဘၣ်သးမၤပျးဝဲတစဲးဖိ, မ့ၢ်တဲလိၤလိၤ တရၢဝးခံရၢဝးကကန့ၣ်မး ဒီးလီၤဂာ်ဘၣ်ယၤလၢပှၤလၢဘၣ်တၢ်လံၣ်အီၤယါအံၤန့ၣ် အဘျါဒီးပှၤကညီခွါခဲလၢာ်လဲၣ်, ပှၤကညီခွါလၢအဟဲက့ၤလၢကီၢ်ချၢသ့ၣ်တဖၣ်န့ၣ် တနီၤနီၤန့ၣ် အဝဲ ယိၤမုၣ်လံၣ်အီၤန့ၣ် က့ၤတဲပျးတၢ်အဲၣ်တီ က့ၤတဲပျးဖိမးဘၣ်တဘူၣ်ဘၣ်နီၤ အိၣ်ဃဲကလးလီၤ. တၢ်ဂ့ၢ်ဝဲန့ၣ်ဒုးတၢ်န့ၣ်တဲပျးတဘူၣ်ဘၣ်ကဲဃဲၤတၢ်တခါန့ၣ် တဝီညါဒၣ်လဲာ်ဘျးဝဲဒၣ်လၢကီၤလၤသူခွါတဂၤ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကါအံၤ ကွဲးတထီလၢကဲဆီဘၣ် တၢ်ကစီၣ်တခါအံၤန့ၣ် တဲဝဲဒၣ်လၢ ဖဲ 29 သီ 6 2025 န့ၣ် ကီၤလၤသူခွါကဲဝဲဒၣ်ပှၤ tourist ပှၤဟဲဟးလိာ်ကွဲလၢယိၤကီၢ်တဂၤ အမံၤအသၣ်န့ၣ်ဒုးတဘၣ်တၢ်ပာ်ဖျါဝဲဒၣ်ဘၣ်. ယဆိကမိၣ်တၢ်ကကဲထီၣ်တၢ်လီၤဟီၣ်စးဟီၣ်ဒဲးလၢ အဝဲအနီၢ်ကစၢ်ဒၣ်ဝဲအဂီၢ်စ့ၢ်ကီး အသးအိၣ်ဝဲဒၣ် 45 နံၣ် ဘၣ်ဝဲဒၣ်ဖဲ ဟူးမုာ်ဂဲၤမုာ်ပူၤက့ၤလီၤ. ဒီးတဲဝဲဒၣ်ကီၤလၤသူခွါတဂၤအံၤန့ၣ်ဒီး အဝဲလဲၤတၢၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်လၢပၢၤကီၢ် တၢ်လီၢ်န့ၣ်ကဲထီၣ်ပသးလၢဖါထယၤ ဒီးတၢ်နသ့ၣ်ညါတလဲၣ်ပှၤတၢ်လၢဖါထယၤတၢ်အမံၤဟူဝဲ နကီၤလၤဝါခွါတနီၤဘၣ်န့ၣ် ဟဲတုၤယိၤကီၢ်ဒံးဘၣ်န့ၣ် သ့ၣ်ညါဆိဖါထယၤဃဲၤဃဲၤလံ. Thailand ဘၣ်န့ၣ် သ့ၣ်ညါဘၣ် သ့ၣ်ညါဆိလၢဖါထယၤ အဝဲလဲၤတၢၢ်ဝဲဒၣ်လၢပၢၤကီၢ်တဂၤန့ၣ်ဒီး အမံၤဝဲဒၣ်လၢ พันตำรวจตรี สุธีรพันธ์ ทาประศรี ကဲဝဲဒၣ်ဖါထယၤ ပှၤဃိထံတၢ်အခိၣ် တဲဝဲဒၣ်ကကန့ၣ် ဒီးအဝဲလဲၤတၢၢ်ဝဲဒၣ်ကကအံၤ တဲဝဲဒၣ်ပှၤပိာ်မုၣ်တဂၤ သးတသ့ၣ်ညါအမံၤအသၣ်ဘၣ် တဲဝဲ အတၢ်မုၢ်ဂ့ၢ်ဝဲဒၣ်သးတၢ်ဖိတၢ်လံၤ ခဲလၢာ်ခဲဆ့ တဲဝဲဒၣ်လၢတၢ်လီၢ်တတီၤခီနီၤ หลังจาก ภายในห้องพักแห่งหนึ่ง လၢအဝဲဒၣ် အကဲထီၣ်ဝဲဒၣ်အသးတၢ်လီၢ်န့ၣ် လၢဖါထယၤ လၢ ชลบุรี ဒီးသးတၢ်ထူးတၢ်တီၤလၢလီၤမူၤလီၤမၢ်ခဲလၢာ်န့ၣ် တဲဝဲဒၣ်ကလီၤလၢဝဲဒၣ်လၢစ့ယိၤ 200,000 ဘျဲၣ်ဘျဲၣ်န့ၣ်လီၤ. န့ၣ်ဒီးအဝဲဒၣ်လဲၤတၢၢ်ဝဲဒၣ်ကကန့ၣ်ဘျီန့ၣ်ဒီး ဒီးပှၤဘၣ်သံကွၢ်ဝဲဒၣ်အီၤန့ၣ် ဒီးတၢ်ဂ့ၢ်တၢ်ကျိၤလဲၤသးကၢ်လီၤခီလီၤ ပှၤဘၣ်ဟံးကွံာ်နကျိၣ်နစ့ ပှၤဘၣ်မ့ၢ်နတၢ်ကကန့ၣ်န့ၣ် အဝဲတဲဖျါထီၣ်ဝဲဒၣ်ကကအံၤ တဲဝဲဒၣ်နီၤ တၢ်တနၤန့ၣ်ဒီး သးလဲၤဟးလၢပီၣ်လဲၣ်န့ၣ် လၢဃိးထူၣ်ခီၣ်ထံးလၢမဲာ် အဝဲမဲာ်မုၢ်ခိၣ်န့ၣ် လၢမဲာ်ခိၣ်လၢပီၣ်လဲၣ်န့ၣ် လၢမုၢ်နၤခီန့ၣ် တဲဝဲဒၣ်ဒီးသးလဲၤတိလိာ်သးဒီးယိၤမုၣ်တဂၤလၢပီၣ်လဲၣ်န့ၣ် လၢမုၢ်နၤခီ သးကွၢ်လၢပှၤတၢ်လိၤဘၣ်သးမဲာ်ဂ့ၤမးနၤ သးလဲၤတဲတၢ်ဒီးပှၤ ကတဲတၢ်လၢကီၤလၤဝါကျိာ်သ့ အဝဲယိၤမုၣ်လၢဖါထယၤဒီး အါတက့ၢ်လၢတဲကီၤလၤဝါဘၣ်က့ၤ မ့ၢ်တအါဘၣ်ဒ်စှၤလီၤ. အဃိသတးဒီးတဲသကိးတၢ်ဒီးဘၣ်နုာ်ဘၣ်ဒါယါဒီး အၢၣ်လီၤ ဆၢတဲာ်လီၤသးလုၢ်ပှ့ၤဝံၤဘျီန့ၣ်ဒီး က့ၤကွဲးဝဲဒၣ်လၢလီၢ်မံန့ၣ် တဲဝဲဒၣ် က့ၤကွဲးဝဲဒၣ်လၢလီၢ်မံန့ၣ် လၢယိၤတၢ်ကစီၣ်န့ၣ်ဒီး တဲဝဲဒၣ်လၢ แต่ตนยังไม่ได้ปฏิบัติภารกิจแต่อย่างใด ဖဲန့ၣ်အခါန့ၣ်ဒီး တဲဝဲဒၣ်လၢသးတစးထီၣ်ဘၣ် အဝဲတၢ်ရဲၣ်တၢ်ကျဲၤနီတမံၤဒံးဘၣ် တဲဝဲ โดยตนได้เข้าไปในห้องน้ำ แต่เมื่อกลับออกมาก็พบหญิงสาวคนดังกล่าวไม่อยู่แล้ว ချ့ဒိၣ်ချ့ဒံးကလးလီၤ တဲဝဲ ဖဲန့ၣ်အခါန့ၣ်ဒီး သးပာ်တ့ၢ်ဝဲဒၣ်တၢ်ပိာ်မုၣ်တဂၤန့ၣ် သးလဲၤဝဲနုာ်တၢ်ဟးလီၢ်တၢ်တၢ်ဖိလဲၣ် တဲဝဲ သးဆိကမိၣ်သးသးကလဲၤမၤဖှံလီၤကွၢ်တစဲးဖိ မၤဖှံလီၤကွၢ်တစဲးဖိ တၢ်ဃၢတလၢမး မၤဖှံလီၤတစဲးဖိဒီး ဟဲက့ၤထီၣ်ဒီးထဲန့ၣ်လဲၣ် တဲဝဲ လီၤမၢ်စၢၤကလးဒီး ဃုက့ၤအီၤတဘၣ်လၢၤဘၣ် တဲဝဲ ဒီးဖဲညါဒုးဒီးသးကွၢ် သးတၢ်ထူးတၢ်တီၤလၢသးထၢၣ်ပူၤဒီး ဖယါသးဧၢ တဲဝဲဒၣ်တၢ်ကၠီၤဝဲဒၣ်သးစ့န့ၣ် လၢစ့ယိၤန့ၣ်ဒီး အိၣ်ဝဲဒၣ်ယဲၢ်မၢ ဝံၤဘျီလၢကီၤလၤသူစ့ရူပံန့ၣ်ဒီး အိၣ်ဝဲဒၣ် 30,000 ရူပံ, 30,000 ရူပံန့ၣ်ဒီး လီၤလၢစ့ယိၤ 2,000 ညါက့ တဲဝဲဒၣ်. အဃိသတးဒီးန့ၣ်ဒီး မၤဘၣ်ဝဲသ့ဧါ, ဖီၣ်ဃုဖီၣ်လၢၤဘၣ်နီၤထံၣ်ဒံးဧါ, ဆိကမိၣ်သးလဲၤထီၣ်တၢ်ဟးလီၢ်ဝံၤဟဲက့ၤ ကဖၢၣ်မံနီၤဝဲဧါ, ဖၢၣ်မံနီၤချုးဝဲသ့ဧါ, နဘၣ်လဲၤကဒါလၢပၢၤကီၢ်ရူၢ်အီၤ ပှၤကၠီၤပၠးနၤစ့လီၤမၢ်သွါ, န့ၣ်ဘျီန့ၣ်ဒီး တဲဝဲဒၣ်သးဟံးထီၣ်သးထံၣ်အီၤလၢၤဘၣ်ဒီး သးဘၣ်လဲၤဝဲဒၣ်လၢပၢၤကီၢ်ရူၢ်န့ၣ် လဲၤတၢၢ်ဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပၢၤကီၢ်မၤတဘၣ်ဘၣ် ဘၣ်လဲၤဃ့အီၣ်ထီၣ်ဝဲဒၣ် လီၢ်မံလၢအသွဲလဲၤအီၣ်ထီၣ်ဃာ်ဝဲဒၣ် camera န့ၣ် ဒီးကွၢ်ဝဲဒၣ်တအ့ၣ်ဒီးတၢ်ပိာ်မုၣ်တဂၤဒီးမ့ၢ်ကဲဃဲၤ ဒီးထံၣ်ဝဲဒၣ်တၢ်မဲာ်သၣ်နါဒ်လီၤတံၢ်လီၤဆဲးကလး, အဃိသတးဒီးန့ၣ်ဒီး ပၢၤကီၢ်ဒီးတၢ်တဲအီၤမၤတဘၣ်ဘၣ်, ပကလူၤဃုန့ၢ်နၤ ကကန့ၣ်မး, ပဃုမ့ၢ်ဘၣ်ပဖီၣ်မ့ၢ်ချုးန့ၣ်ဒီး ပကတဲကျၢၤက့ၤနၤဝံၤဘျီန့ၣ်ဒီး ပကလိာ်ဘၢလိာ်ကွီန့ၢ်က့ၤနၤ ဆူမဲာ်ညါကဒီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်ဂ့ၢ်တၢ်ကျိၤယါမ့ၢ်အံၤ, ယဆိကမိၣ်တၢ်ဘၣ်လၢပှၤဝဲန့ၣ်ဒုး အဝဲ အတၢ်ကစူၢ်ဝဲဘၣ်တဘျုးသီဝဲန့ၣ် ယဆိကမိၣ်သး, မၤတဂ့ၤ နမၤဒ်ယိၤမုၣ်န့ၣ်ဒုးတညီလၢကဲဆိးဘၣ်, ပှၤဘျးဂၤသးမး, ကီၤလၤဝါန့ၣ်ဘျးကျၢၤယတဲနၤ ဒီးမၤတဘၣ်ဘၣ်, တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးကါအံၤဒီး ဟဲတဲဂုာ်တမူတကိးသ့ၣ်တဖၣ်ယါဒီး ဘၣ်ပလီၢ်သူၣ်ဘၣ်ပလီၢ်သးပှၤလၢ ပကတဲတ့ၢ်မးလၢကဆါလီၤအီၣ်သးလိၤလိၤ မၤယိအီၣ်တီလၢ အတၢ်ဖံးတၢ်မၤပူၤဒုးကအိၣ်တနီၤမး, ဒီးပှၤလၢ အမၤသးဒ်ဒုးကအိၣ်တနီၤက့ အခီပညီဒီးမ့ၢ်လီၤကတၢၢ်မ့ၢ်ဘၣ်ဒိးလီၤဒီးကဒိးလီၤဝဲဒၣ်ဒီးကအိၣ်ဘၣ်ဆၣ်သနာ်က့ဒီး တၢ်ခွဲးတၢ်ယာ်မ့ၢ်အိၣ်လၢမ့ၢ်ပှၤတၢ်ဒီးကမ့ၢ်ပှၤတၢ်ဒ်သိးဒီးတၢ်ပိာ်မုၣ်ဒ်အံၤဒီးအကအိၣ်ဂၤတနီၤက့လီၤ. အဃိသတးန့ၣ်ဒီး ဘၣ်ပလီၢ်သူၣ်ဘၣ်ပလီၢ်သး ယကနၣ်ကနၣ်ဂီၤတၢ်တခါအံၤ ဖဲနထံၣ်တံၢ်တၢ်ခါမးန့ၣ် နဘၣ်ကၠီၤဂၤလၢနစ့ဒၢဒ် ယကနၣ်ဂီၤ, စ့ဒၢ ဝံဂၤလၢဆံးကၤထၢၣ်ပူၤ အဝံအပၢၤခီခီ ကၠီၤဂၤလၢစ့ဒၢဃီလီၤ ယဆိကမိၣ်သး တၢ်ရၢၢ်ယကနၣ်ဃီန့ၣ် နမဲာ်ကလံၣ်တချုးဘၣ် မဲာ်ကလံၣ်မ့ၢ်နတၢ်လီၤ. ထဲလဲၤဆံးဆါဟဲကထီၣ်မးတၢ် လီၤမၢ်လံဒီး ပှၤတဂၤလိၣ်တဲဝဲသ့ဧါ နလုၢ်ဖးထီဘုထံထံၣ် တယုၢ်ဝဲန့ၣ် ကၠီၤပျီကလာ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကီၤလၤသူခွါတဂၤ ဘျးဝဲဒၣ်ဒီးယိၤမုၣ်လၢဖါထယါ တၢ်စံၣ်ကၠီၤဝဲဒၣ်အစ့ အတၢ်န့ၣ်ကဘၣ် 25,000 မၢညါ အတၢ်စ့ယိၤယဲၢ်မၢဒီးတဲဝဲဒၣ် ဒီးကီၤလၤသူအစ့န့ၣ် အဝဲ 30,000 ရူပံလၢစ့ယိၤန့ၣ်ဒီး လီၤလၢဝဲ 2,000 ဒီး အတၢ်န့ၣ်ဒီးလီၤလၢဝဲဒၣ် 25,000 မၢညါ အဃိသတးဒီးန့ၣ်ဒီး ဟ့ၣ်ပလီၢ်လီၤသးညါဒီး ပှၤကူဖိပှၤကညီဖိသူၣ်ပိၢ်သးစၢ် ဟဲက့ၤလၢကီၢ်ချၢအံၤထံကီၢ်ကးဖါထယါရၤမး ပှၤကညီဖိအံၤန့ၣ် ပိာ်ခွါပိာ်လိာ်သးခံသၢဂၤလွံၢ်ဂၤန့ၣ် အပှၤတီၤတုၤထီၣ်ဒူထီၣ်ရၤမးက့ ကလဲၤဖါထယါကိးထံၣ်ဒဲးလီၤ. အဃိသတးဒီးန့ၣ် အတၢ်တီၤပာ်အိၣ်လီၤ ဆိကမိၣ်မ့ၢ်ပိာ်လိာ်သးခံထဲပိာ်ခွါလဲၤလဲၤကကန့ၣ် ပတကးလိာ်သးဘၣ်ဃီ OK ယၤဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဒုးသ့ၣ်ညါဂုာ် တဲပၠးဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.